Hello hello hello, အခါအံၤန့ၣ် ဘၣ်ဃးလၢတၢ်ကူၣ်သ့ပီညါ နကဒိးနဲၣ်ဝဲမနုၤလဲၣ် သရၣ်. တနံၤညါဒ်န့ၣ် ပကဟဲမၤလိသကိး, မၤလိသကိးလီၤမး တမ့ၢ်သိၣ်လိဘၣ်နီၤ, သိၣ်လိတၢ်န့ၣ် အဝဲဟဲကဲသရၣ်ဖးဒိၣ်လံမး, တၢ်ဟဲပမၤလိသကိး နမၤလိယမၤလိလီၤမးနီၤ, ဘၣ်မနုၤဃိလဲၣ် ခါအံၤပကဟဲ စဲးကူးသ့ၣ် ခါအံၤ ပကူးသ့ၣ်ဟဲကွၢ်လံ ကွၢ်လံ ကွၢ်လံ ပကူးသ့ၣ်န့ၣ်ဒီဒူၣ်လံမးနီၤ, ပကူးသ့ၣ်န့ၣ်တကး လၢ snow ကျါအံၤ လၢ snow ကျါမုၢ်မး ကစၢ်ယွၤတ့ဝဲဒၣ်အံၤ snow ခါအံၤ ဒ်သိးပကူးသ့ၣ်ခါအံၤဒီဂီၢ်နီၤ, လၢနဂ့ၢ်လီၤဒီဂီၢ်လံမးနီၤ, တနံၤညါပကမၤဝံၤဝဲဒၣ် တၢ်ဖးဒိၣ်ဒ့န့ၣ်ဧါ, ဖဲလဲၣ်ဒ့ဒၣ် တၢ်တဒ့မးနီၤ, တၢ်တဒ့န့ၣ် လီၤဘၣ်လၢဟံၣ်ခိၣ်န့ၣ်မးနီၤ, လီၤဘၣ်လၢဟံၣ်ခိၣ်လီၤဒ်န့ၣ် ပတဲအလၣ်သ့ၣ်မနုၤသ့ၣ် လီၤဘၣ်ဟံၣ်ခိၣ်လီၤဒ် အဝဲ ဟံၣ်ခိၣ်ဟးဂီၤချ့မးနီၤ, လၢနကထီၣ်တၢ်ဖီခိၣ်အဘၣ်မၤယါလီၤ နပဃးယသးဝဲထီၣ်သ့ၣ်ဧါ, တၢ်ခါန့ၣ်ဒ် လၢပအိၣ်လၢညါဒ် ပဘၣ်ပဃးမး, သနာ်က့အီၤဒ် ပဟဲတုၤလၢထံဒိၣ်ကီၢ်လဲၢ်လီၤဒ် ပပှ့ၤန့ၢ်လၢကဆီဒံယါ, ကဆီအံၤ ကဆီအံၤ ပမၤန့ၢ်ကဆီတဒံလီၤဒ်န့ၣ် ပမၤထီၣ်ပနိထီၣ်ဒီးစဲးငွါလီၤ ပလဲၤထီၣ်လၢပခိၣ်န့ၣ်, နကၠီထီၣ်လီၤဝဲထီၣ်လီၤဒ်ဧါနီၤ, ပလဲၤထီၣ်လၢပခိၣ်လီၤ ပပှ့ၤလီၤငွဲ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 , အံၤဒ်အံၤ ကဆီကဆီအံၤ, ဝံၤဘျီန့ၣ် ခါအံၤ ပကမၤတၢ်တဒ့န့ၣ်နီၤ, ကမၤတၢ်တဒ့န့ၣ် လီၤဃီၤလၢဟံၣ်ခိၣ်မး အလၣ်လီၤဟံၣ်ခိၣ် ဟံၣ်ခိၣ်ဟးဂီၤမးနီၤ, ဟဲဟီဒ်န့ၣ် ခီဖျိသးလၢပကူးဝဲဒၣ်အဝဲ အန့ၣ် အကျီအါလံမး ဒ့အါလံန့ၣ် အဝဲအမဲတအ့ၣ်လၢၤဘၣ်မးနီၤ, အမဲတအ့ၣ်လၢၤ တၢ်န့ၣ်ဖဲန့ၣ် ပကထီၣ်ဘၢးဒ်သိး ပဘၢးဒ်လွးလၢပအိၣ်လၢပတဂီခံဂၤထီၣ်ဘၢးယဲဒီးတသ့ဘၣ်မးနီၤ, တုၤလၢထံဒိၣ်ကီၢ်လဲၢ်လီၤ ပမၤလၢစဲးလဲလဲလီၤမး, ခါလီၤဒုး မၤလၢစဲးလဲလဲလီၤမး, အဝဲထံလၢအခီပညီလၢ ထံဒိၣ်ကီၢ်သးလီၤအသူဒၣ် လၢလဲၣ်ညီထီၣ်မးနီၤ, technology မးနီၤ, ခဲခါအံၤဒ်န့ၣ် စဲးကူးသ့ၣ်ခဲအံၤအမဲခဲအံၤဝဲ အကနၣ်တအ့ၣ်ဒိၣ်ဒိၣ်လၢၤဘၣ်မး, လီၤလံာ် ထီၣ်လံ, အလီၤလံာ်ထီၣ်လံန့ၣ်, လီၤဒ်န့ၣ် ပကခီလဲလၢအ brand new တဘိမး, လီၤသီကံၢ်ပၢၢ်တဘိမး, ထၢအီၤဒ်ကွၢ်ဒ်, သီကံၢ်ပၢၢ်တဘိ ကွၢ်စၢၤဝဲနီၤ န့ၣ်န့ၣ် အိၣ်ဒီးအလံာ်အလဲၢ်ယနၤလီၤ နဘၣ်ထီကလဲၣ်ကလဲၣ်န့ၣ် နဖးလံာ်မ့ၢ်မုာ်န့ၣ် ခိၣ်မုာ်မးနီၤ, အခိၣ်မုာ်အိၣ်ခဲလၢာ်လီၤ, အဝဲကတဲပျးနီၤ, နဘၣ်ထီကလဲၣ် နကဘၣ်ကျ့ယဲလဲၣ် နကဘၣ်မၤယဲအိၣ်ခဲလၢာ်လီၤန့ၣ်, ကွၢ်ဒ်အပျံၤဘိန့ၣ်, ကွၢ်ပျံၤဘိဒ်, အအ့ၣ်ယၤနဖီ တလိၣ်ဘၣ်တဲလီၤအံၤဒ်, ကဲဘုးကဲအန့ၣ်န့ၣ်, ကဲဘျံးကနၣ်အ့ၣ်မးနီၤ, အ့ၣ်ညါနီၤ, ဖီလီၤကဲလီၤဒီးအ့ၣ်ညါဒီး ကနၣ်အ့ၣ်တံၢ် ကဲဘျံးကနၣ် လၢခါနဖုလဲၤသ့ၣ်တဘၣ်နီတမံၤဒီး အဃိန့ၣ်မး, အဃိန့ၣ် တၢ်လၢနကဘၣ် တၢ်ခါဟီဒ်န့ၣ် တၢ်လၢစဲးကူးသ့ၣ်အမဲန့ၣ် အကနၣ်, နကွၢ်အကနၣ်အိၣ်နီၤ, အကနၣ်န့ၣ် လ့ၣ်ပာ်အကနၣ်နီၤ, လ့ၣ်ပာ်အကနၣ်မ့ၢ်ဘၣ်, အကဘၣ် အယံာ်ကၢ်န့ၣ်လၢအခိၣ်ခံပၤနီၤ, အကဘၣ်စံၣ်ယဲၢ်ဘၣ်မး, နမ့ၢ်ထီလၢကဘၣ်လၢကပၤဒီး အ့ၣ်လီၤ, မ့ၢ်ထီလၢခိၣ်ခံပၤဒီး နဘူးဒီနံၤဘူးတဲာ်ဘၣ်, မ့ၢ်အိၣ်နကဘၣ်ထီယဲၢ်မးနီၤ, အကဘၣ်စံၣ်အကနၣ် ကဘၣ်စံၣ်ယဲၢ်န့ၣ်, အံၤမးအ့ၣ်မးဒ်အကဘၣ်ဟဲလၢပၤမး, မ့ၢ်လၢလီၢ်ခံပၤတအ့ၣ်ဘၣ်ဒ်ဧါ, တၢ်တခါစံၣ်လၢမဲာ်ညါဘၣ်န့ၣ်ဧါ, စံၣ်လၢမဲာ်ညါဘၣ်, အဃိန့ၣ် တချုးလၢနထီဘၣ်န့ၣ် နကွၢ်ဆိနထိၣ်ယဲၢ်လံ, တၢ်တခါန့ၣ် အကမဲာ်အိၣ်ပှဲၤကမဲာ်ကမဲာ်န့ၣ် အိၣ်မးနီၤ, အနီၣ်ဂံၢ်နီၣ်ဒွးအိၣ်ဘံခဲလၢာ်လီၤနီၤ, အအိၣ်ပှဲၤကမဲာ်လဲၣ် အအိၣ်ပှဲၤ အမဲအိၣ်ပှဲၤဘ့ၣ်လဲၣ် အိၣ်ယဲၢ်လဲၣ်န့ၣ် အိၣ်ခဲလၢာ်လီၤမးနီၤ, ဒီးတနံၤသးလၢစဲးကူးသ့ၣ်ဂၤ မျိုးစား ယဲၢ်လဲၣ်မးနီၤ, alright ခါဒ်န့ၣ် စဲးကူးသ့ၣ်တမျိုးစားဟီဒ်န့ၣ် နလဲၤပှ့ၤစဲးကူးသ့ၣ်န့ၣ် အဝဲဟ့ၣ်လီၤနၤဒီးတၢ်ပ့ၢ်စံးဒၣ်လီၤ, တၢ်ဘီၣ်တၢ် နီၤ, လီၤဒ်န့ၣ် နပာ်လီၤဒ့ခံလီၤယဲၢ်ကဲးလီၤဒ်န့ၣ် နဂီၤလီၤဖဲလီၤဒ်န့ၣ် ဆီၣ်လီၤယဲၢ်အံၤ, ဂီၤယဲၢ်အံၤ ဆီၣ်လီၤယဲၢ်အံၤ, န့ၣ် easy လီၤမ့ၢ်ဧါ, easy money လီၤမး, ညီညီလီၤမးနီၤ, ညီညီလီၤ, နထီထီၣ်အိၣ်ခံဘ့ၣ်လီၤမးနီၤ ပှၤမ့ၢ်တသ့ၣ်ညါ နမၢဒီးပှၤညီဒီး နဘၣ်ကိးပံၤပူၤဒီးပှၤညီဒီး နဘၣ်လၢာ်ကျိၣ်လၢာ်စ့ဒီး နမ့ၢ်ကွၢ်လိန့ၣ် မၤဘၣ်လီၤ. ပမၤလိသကိးလီၤမးနီၤ. ဘျီဒ်န့ၣ် နစုလၢပာ်န့ၣ် တၢ်နီၢ်ပှၢ်န့ၣ် ဖီၣ်ဃာ်ဖဲအံၤ, တၢ်နီၢ်ပှၢ်န့ၣ် ဟုဖၢနဘၣ်သူအံၤမးနီၤ. ဟုဖၢခါအံၤ နပာ်ခီလီပာ် ကစၢ်ယွၤတ့လီၤကဘၣ်သူအံၤလီၤဒ် နဘၣ်သူအီၤအံၤမး, တမ့ၢ်အီၣ်တၢ်တမံၤလၢၤဘၣ်မးနီၤ. နဘၣ်ကျ့ၤတံၢ်ဂၤယဲအံၤ, လီၤဒ်န့ၣ် နဘၣ်ဖီၣ်တံၢ်လၢအံၤ, နစုလၢပာ်ဘၣ်ဖီၣ်လၢအံၤ, လီၤနထုးထီၣ်ယဲအံၤ, လီၤဒ်န့ၣ် နထုးထီၣ်လိၤလိၤယဲအံၤ, နထုးထီၣ်လိၤလိၤယဲအံၤ, ထုးထီၣ်လိၤယဲအံၤန့ၣ်လီၤ. လီၤပာ်လီၤယဲအံၤ, တလိၣ်ဘၣ်ထုးရၣ်လီၤဒံးဘၣ်, ဘၣ်ရၣ်လီၤဘၣ် အိၣ်လီၤ. လီၤဒ်န့ၣ် ဖံန့ၣ်အိၣ်ဒီးအအ့ၣ်အဆံၣ်န့ၣ်, အအ့ၣ်အဆံၣ်ဒုးထီၣ်ထီၣ် ကျဲန့ၣ် ထီၣ်ထီၣ်ကျဲန့ၣ် မၤဝဲတ မၤကဒုတၢ်မး မၤဃၢတၢ်မးမ့ၢ်, ထုးထီၣ်စဲးဖိ န့ၣ် မၤကဆှဲကဆှီဝဲကဲးန့ၣ်, ကဲးဒ်အံၤ, အါကျၢၤယၤတၢ်နီၤ, လၢသ့ၣ်ခိၣ်ကၠိလီၤတဲာ်ဘၣ်ဂ့ၤဘၣ်နီတမံၤ စ့ၢ်ဘျဲၣ်မၤဟးဝဲညိလီၤ, အဝဲဘၢတၢ်လၢသ့ၣ်ကၢ်သ့ၣ်သ့ၣ်ဒုန့ၣ် အဝဲဘၢတၢ်တၢ်ဒ်ဒီး လီၤတဲာ်လၢတၢ်ဖးလၢ်ဘၣ်နီတမံၤအ့စ့လီၤ. Alright. လီၤဒ်န့ၣ် အမဲရကၤ မ့ၢ်အမဲရကၤဖးကျၢၤညါဒီပုၢ်ဝဲၢ်, သုမ့ၢ်ပှ့ၤတၢ်မံန့ၣ် မ့ၢ်အမဲရကၤန့ၣ် ကိညၢ်မး, သုမၤလၢတရိးန့ၣ် ခံသီသၢသီလီၤ ဘၣ်လဲၤခီလဲၤသီဖျၢၣ်. ကဲ ခဲခဲအံၤန့ၣ် စဲးကူသ့ၣ်မဲဘ့ၣ်န့ၣ် ဝဲယဲမ့ၢ်ဧါ, အမဲန့ၣ်လဲၤစံၣ်လၢမဲာ်ညါဘၣ်နီၤ, တချုးလၢပထီထီၣ်ဘၣ်န့ၣ် ပပာ်ဘၣ်စၢၤအမဲယဲန့ၣ်, ဘၣ်ထိၣ်ယဲမးနီၤ, ဘၣ်ထိၣ်ဘၣ်ယဲ, ထိၣ်ယဲအံၤ အလံာ်ဂ့ၢ်ပာ်ဘၣ်စၢၤနီၤ, ဘၣ်ထိၣ်လိၤလိၤယဲအံၤန့ၣ်, ထိၣ်လိၤလိၤယဲန့ၣ်, လီၤဒ်န့ၣ်, ထုးဒၣ်အံၤ နမ့ၢ်ထုးပြံပြါဂ့ၤကီး နတိၢ်နီၣ်တဘၣ်လၢၤဘၣ်မး, မ့ၢ်ဝဲ, လီၤဒ်နပာ်လီၤယဲဃဲ, ညီညီဖိလီၤ, ညီလီၤနီၤ, မၤလၢ coffee နီၤခွဲး, စဲးတၢ်နီၤက့, ပကထံၣ်လီၤဆူအမဲဝံၤမး, တ့လီၤအမဲ, အမဲအိၣ်ဒီးကျိၤနီၤ ကွၢ်မ့ၢ်နီၢ်နီၤ, အိၣ်ဒီးကျိၤ, နအိၣ်လၢနပၤန့ၣ် ဝဲဒၣ်ဝဲကပီၤဒိၣ်ယဲ, အိၣ်ဒီးကျိၤန့ၣ်, အိၣ်ဒီးအကျိၤပူၤန့ၣ် တၢ်ခါအံၤ နကဘၣ်ပာ်လီၤဖဲအံၤ, နဘၣ်ပာ်လီၤဖဲအကျိၤပူၤန့ၣ်, အိၣ်ဒီးအကျိၤမး, နဘၣ်ပာ်လၢအကျိၤပူၤ, လဲၤဖူလဲၣ်အကနၣ်ရံၣ်နီၤ, နဖူလဲၣ်အကနၣ်ဒီး နကဘၣ်လဲၤ emergency ဟဲကီးဒီး န့ၣ်န့ၣ်, ကဲလီၤဒီး ပာ်လီၤယဲအံၤ, န့ၣ်, ကဲဒ်သိးလံမးအံၤ, ဒ်သိးလီၤန့ၣ်, အဝဲစံၣ်ဒ်သိးလီၤ, ကဲဘျီဒ်န့ၣ် နက့ၤပာ်ယဲအံၤ, နဟံးဖၢမၤဖီၣ်တံၢ်ယၤတၢ်ယဲအံၤ, နဟံးဖၢမၤဖီၣ်တံၢ်ယၤယဲန့ၣ်, တၢ်နအိၣ်တဂၤလီၤမးနီၤ, ဒ်သိးလၢနမ့ၢ်အိၣ်တဂၤန့ၣ်မးနီၤ, ဒ်န့ၣ် နက့ၤဖျိလီၤဖဲအံၤ န့ၣ်, ဘၣ်အိၣ်ဖဲန့ၣ် ဘၣ်ဘၣ်လိာ်သးမး, ဘၣ်ဘၣ်ဒီးအလီၢ်ဒီးအလီၢ်မး, လၢတၢ်တခါအံၤန့ၣ် အံၤဘၣ်အိၣ်လၢအပူၤ ဘၣ်ကလဲၤလီၤအိၣ်ဒီးအပူၤအံၤ အိၣ်ဒီးအပူၤအံၤ, နကွၢ်အံၤ အိၣ်ဒီးအပူၤ နဘၣ်တဲနုာ်လၢအပူၤန့ၣ် မ့ၢ်အိၣ်လၢတၢ်ချၢယဲအံၤ, တကဲထီၣ်ဘၣ်န့ၣ် ဘၣ်အိၣ်လၢအပူၤအံၤ, န့ၣ်, က့ၤလီၤလံ က့ၤလီၤလံ ဘၣ်ပာ်လီၤလၢအပူၤဘၣ်ရဲၣ်, ပှၤအ့ၣ်ညါအ့ၣ်ကဲဘၢၣ်အံၤ, အ့ၣ်ကဲဘၢၣ်လၢန့ၣ်, ထံဃီန့ၣ်, Alright, အမုာ်အိၣ်ခံဖျၢၣ်လီၤ, အပျံၤထီၣ်ဧါ, ဘၣ်ကယူၤဝံၤလီၤကၢ်ဖဲကဲ, ဖဲန့ၣ်အိၣ်ဒီးနဝံၤလီၤကၢ်မးနီၤ, ဘၣ်အိၣ်တၢ်ဝံၤလီၤကၢ်အိၣ်တစဲးအိၣ်ဖဲန့ၣ် ဖဲအကဆိးပူၤန့ၣ်, ထုးထီထုးသုလီၤမ့ၢ်ဧါ, တၢ်န့ၣ် ဒီပုၢ်ဝဲၢ်လၢမ့ၢ်တသ့ၣ်ညါဘၣ်န့ၣ်, က့ၤဂီၤလီၤလံန့ၣ်ဧါ, နဂီၤလီၤဆဲမ့ၢ်ဝံၤလီၤဒ်န့ၣ်, တၢ်ခါန့ၣ်ဘၣ်ဝံၤယံာ်လံဧါ, ခဲဘၣ်ဝံၤခဲကီးမး, လီၤဒ်န့ၣ်ထီထီၣ် cover တဘ့ၣ်အံၤ ထီထီၣ် cover ဝံၤလီၤဒ်မူလံန့ၣ်, ထီထီၣ်ယၤကစၢ်လီၤလီၤ, မူလံခံဖျၢၣ်လီၤ, ခံဖျၢၣ်လီၤ, ပှဲၤပံ တၢ်နစဲးဖျၢၣ်န့ၣ် ကပျးကယၤ နမ့ၢ်တသ့ၣ်ညါဘၣ်န့ၣ် နကဘၣ်, မ့ၢ်တဲလၢကီၤလၤဝါဘၣ်သ့ၣ် ပနၢ်တပၢၢ်ဘၣ်ဒီးဧါ, ပှၤကညီဒီပုၢ်ဝဲၢ်ဘၣ်နီၢ်နီၢ်အသူစဲးယဲန့ၣ်, ယဲလီၤဒ်န့ၣ် နကွၢ်ဒၣ်လီၤစဲးဒိၣ်တလၢမ့ၢ်ဧါ, အံၤကဝဲလီၤစဲးဒိၣ်တလၢမး, လီၤဒ်န့ၣ် နကဘၣ်ဝံၤ, အဝံၤဆၢထီၣ်လၢအလီၢ်လံ, ဝံၤဆၢထီၣ်, ဝံၤဆၢထီၣ်, အဝဲကဆၢထီၣ်ကမး, န့ၣ်ဆၢထီၣ်, ပှၤဝံၤဆၢထီၣ်န့ၣ် အလီၢ်အိၣ်ဖဲအံၤ, ဖဲဖဲန့ၣ် အကဆိးကဝံၤဆၢဒၣ်, ဝံၤဆၢထီၣ်ဒ်အံၤ တၢ်လၢစဲးကူသ့ၣ်န့ၣ် နမ့ၢ်မၤဆၢဆၢတန့ၢ်ယံၤဘၣ်, နဘၣ်အကဘၣ်ဖျ့ဒၣ်မး, အကဘၣ်အိၣ်ထဲထဲအံၤမးနီၤ, နထိၣ်ဝဲကဘၣ်အိၣ်ထဲထဲအံၤန့ၣ်, မ့ၢ်အမ့ၢ်ဆၢတလၢဒီး အဝဲတမၤတၢ်ဘၣ်, ထဲထဲလီၤနီၤ, တလၢနဝံၤမ့ၢ်န့ၢ်ထဲထဲလီၤဒ်န့ၣ် မ့ၢ်ဆၢထဲလီၤဒ်န့ၣ် ဝံၤစံးထီၣ်က့ၤ, ဝံၤစံးထီၣ်က့ၤဝံၤလီၤ မ့ၢ်တၢ်န့ၣ်ဖိန့ၣ် ပမၤလၢလၢဒီပုၢ်ဝဲၢ်လၢလၢအဝဲဒၣ်, မ့ၢ်လီၤနမ့ၢ်ကွၢ်လၢကီၤလၤဝါန့ၣ် တ့န့ၣ် YouTube အိၣ်မး ပှၤကညီကဒဲဒဲ ဘၣ်နီၢ်နီၢ်ကိးသ့ကိးဝၣ်အိၣ်ဒီးဒူၣ်ယဲပှ့ၤဟံၣ်ပှ့ၤဃီ, ပှၤကညီအအိၣ်မုာ်လၢတၢ်ခိၣ်တၢ်ဃၢၤလီၤဒံဧါ, ပတၢ်ခိၣ်တၢ်ဃၢၤလီၤသ့ၣ်ဝၣ်ပူၤလဲၤလဲၤဒံဧါ, ကဘၣ်ကိးသ့ကိးဝၣ်န့ၣ် လၢတၢ်န့ၣ်အဃိန့ၣ်ဒီး ကဘၣ်သူစဲးလၢအံၤဒ်သိးကချ့န့ၣ်, နကထုး, နကဘၢးခံဂၤ, ဒီမိၢ်ပှၤခံဂၤဘၢးကြီကြီကြီယဲနီၤ အဝဲဒၣ်ယံာ်ထီၣ်တၢ်မး, ဝံၤလီၤ. တၢ်န့ၣ် အိၣ်စကူစဲးမး, စဲးဖျၢၣ်ဒ်ပထီထီၣ်အမဲဒ်ကဝံၤယဲလီၤလီၤဒ်, ပကနိထီၣ်ခဲကီးနီၤ, ပကနိထီၣ်စၢဝါ, ကနိထီၣ်န့ၣ် ဘၣ်စ့ပၠးကနိထီၣ်တစဲး, တၢ်ကနိထီၣ်န့ၣ် တၢ်တခါအံၤဟီဒ်န့ၣ် မ့ၢ်မၤလၢဖီခိၣ်ကတၢၢ်လီၤန့ၣ် အဝဲကဲထီၣ် stop လံမး, ဘံသံသးလံမးနီၤ, နကွၢ်လၢအံၤန့ၣ် အဝဲအံၤန့ၣ် တၢ်တခါအံၤန့ၣ် နမ့ၢ်မၤလၢဟီန့ၣ် အဝဲကဲ stop လံမး အိၣ်ပတုာ်လံ, နမ့ၢ်မၤလၢလၢ အဒိ အဒိ ကလီၤလၢဖးလၢ်န့ၣ် နဘၣ်ဘ့ၣ်တံၢ်ဂၤတခါ နဘၣ်ဘ့ၣ်တံၢ်ဂၤတခါမး နပတုာ်လီၤဖးလၢ်, တၢ်ခါအံၤအဆိးမး ဖဲနနိထီၣ်, အဝဲဒၣ်အံၤ တၢ်အဆိးတခါအံၤ နနိထီၣ်အခီၣ်ထံးတထံၣ်န့ၣ် အဝဲဒၣ်အဆိးမး, အခီပညီဝဲမ့ၢ်သီၣ်ထီၣ်တစဲးဖိ, သီၣ်ထီၣ်တစဲးဖိ, နမ့ၢ်မၤထံကီၢ်မ့ၢ်ချံၣ်န့ၣ် နမ့ၢ်မၤထံကီၢ်လၢတသီၣ်ဝဲဒၣ်ဧါ, နမၤလၢအဆိးတခါအံၤန့ၣ် အဆိးတခါလၢတဖးလၢ်တတီၤအံၤန့ၣ်, အဝဲဒၣ် နနိထီၣ်တၢ်ဝဲမ့ၢ်သီၣ်ထီၣ်တစဲးဖိဘျီဒုဒီး နဘ့ၣ်ထီၣ်တၢ်ခါဒီးသုးထီၣ်ထးစဲးဒီး သုးထီၣ်ဖဲခံတီၤတတီၤအံၤ မ့မ့ၢ်ဒၣ်လၢလၢတၢ်တတီၤအံၤန့ၣ် ဘျီနနီထီၣ်က့ၤ, နနီထီၣ်က့ၤန့ၢ်မးနီၤ, ဘၣ်မၤတတီၤတတီၤနီၤ. မ့ၢ်ဖံအီၤဒ်အသိလီၢ်မးနီၤ. တၢ်ခါအံၤအီၤဒ်န့ၣ် အသိ, အသိလီၢ်ဒ်န့ၣ် နဘၣ်အိးထီၣ်ကဲ အံၤ, နဘၣ်အိးထီၣ်ကဲန့ၣ် ဘျီနဘၣ်ဝံၤထီၣ်ယဲန့ၣ်လီၤမးနီၤ. နဝံၤယဲနဘၣ်ပကးတံၢ်ကဲ, ဝံၤဒီးလၢအံၤတခါအံၤဒ်န့ၣ် ဒ်သိးအံၤကဝဲသိန့ၣ် နဘၣ်တ့ၢ်န့ၣ်တခါကဲလၢ အဝဲဒၣ် အမဲသိလၢကဘျ့ဂီၢ်မးနီၤ, အမဲသိလၢ အသိလၢာ်လံန့ၣ်, ဘၣ်တ့ၢ်န့ၣ်ကီး, မ့ၢ်လၢခါအံၤအီၤဒ်န့ၣ် လၢတၢ်ခါန့ၣ်ဒီး gas, တၢ်ခါန့ၣ် gas ဒ်သိးတၢ်စံန့ၣ်မး, အိၣ်ခံခါနီၤ ဒီပုၢ်ဝဲၢ်နီၤ, အိၣ်ခံခါ, ဝံၤဘျီန့ၣ်န့ၣ် ကတဲပၠးကဲဝဲတၢ်တခါအံၤန့ၣ် မ့ၢ်အမနုၤလဲၣ်န့ၣ်, တၢ်တခါအံၤန့ၣ် နမ့ၢ်နိထီၣ်ကဲန့ၣ် နဘၣ်ပာ်လၢတၢ်ချၢပာ်လံ, နမ့ၢ် အဝဲ ဒ်သိးအဝဲလီၤသးမး လီၤသးဘျီဒုန့ၣ် နစဲးမ့ၢ်သီၣ်ထီၣ်ရၤရၤသ့ၣ်န့ၣ် အဝဲတဘုးဒၣ်ဘၣ်, အဝဲတအူ ဝဲတရံးဘၣ်, နမ့ၢ်ဟဲက့ၤမၤတၢ်လီၢ်ခံ ကျဲ ဟဲက့ၤဒၣ်လၢအအိၣ်ပာ်လီၤန့ၣ် အဝဲန့ၣ်အမဲန့ၣ်ကရံးသး, ဒ်သိး unlock မးနီၤ, နမ့ၢ်ဆီၣ်လၢချၢပာ်ဒုန့ၣ် ဝဲဒၣ်အဝဲလီၤသး, အမဲန့ၣ်တရံးသးဘၣ်တဘုးဒၣ်ဘၣ်, နမ့ၢ်မၤလၢတပၤန့ၣ် အဝဲဘုးသး ဘၣ်ဆၣ်သနာ်က့ကိးဘျီဒီး နမ့ၢ်နီထီၣ်န့ၣ် နဘၣ်မၤလၢတၢ်ချၢဂၤ, နဘၣ်မၤလၢတၢ်ချၢဂၤ, နီထီၣ်ကဲဝံၤမးလၢနကဘုးသ့ၣ်ဘျီ နဘၣ်မၤလၢပာ်လီၤ အပပ့အူရ့ၣ်မးနီၤ, ဘၣ်တၢ်တဖျၢၣ်အဂ့ၢ်ကျိၤတဲအိၣ်မံၤဒၣ်ရၣ်. ခဲအံၤဒ် ပကထီၣ်ဝံၤဒီး ပတဲလၢၤဘၣ် ပတဲပစံးဘျုးဝံၤလံ, ဘၣ်ဘုးကဲလၢဟီဒ် ပကတဲလၢခံတဆၢဒီး. ယၤဆိၣ်ဂ့ၤ.